ကဲ ထံၣ်လိာ်သးအသီတဘျီနီၤ, တနံၤညါအံၤ ဒီးယၤလၢ Karen Knowledge Talk Channel န့ၣ်လီၤ. အဝဲတနံၤညါဒုးလါ August 25သီနီၤ, 2025 ပကတဲတၢ်ကစီၣ်, ပမ့ၢ်တဲတၢ်ကစီၣ်မ့ၢ်က့ၤ ဒီးပကတဲသကိးဒီးမ့ၢ်က့ၤမ့ၢ်နီၤ. Content နီၤ, တၢ်ဂီၤမူတဘိအံၤန့ၣ် ယတ့ထီၣ်ဝဲဒၣ် လီၤလီၤဆီဆီလၢ ယအဲၣ်ဒိးတဲဝဲဒၣ်ခဲခဲအံၤ တၢ်အိၣ်သးမၤသးလၢပပှၤကလုာ် လၢ အိၣ်လီၤတဲာ်က့ၤဝဲဒၣ်လၢဒဲကဝီၤပူၤသ့ၣ်တဖၣ် တၢ်ဘၣ်ကွၢ်ဆၢၣ်မဲာ်မ့ၢ်နီၤ. တၢ်ဘၣ်ကွၢ်ဆၢၣ်မဲာ်န့ၣ် ပကတဲလဲၣ်, ခဲခဲအံၤန့ၣ် အိၣ်တ့ၢ်ဒံးဝဲဒၣ်လၢဒဲကဝီၤပူၤသ့ၣ်တဖၣ်န့ၣ် ဒဲကဝီၤတနီၤနီၤန့ၣ် စးထီၣ်ဝဲဒၣ်လံနီၤ, အဝဲသ့ၣ်စးထီၣ်သမံသမိးလီၤသံကွၢ်ဝဲဒၣ် ဒဲကဝီၤဖိသ့ၣ်တဖၣ်လၢတၢ်သံကွၢ်သၢထံၣ်န့ၣ်လီၤ. တၢ်သံကွၢ်သၢထံၣ်န့ၣ် အအိၣ်ဝဲဒၣ်ဒီး အခီပညီမ့ၢ်နီၤ, ဒီးတၢ်စးထီၣ်မၤဝဲဒၣ်လံ ဘၣ်မနုၤဃိလဲၣ် ပမ့ၢ်က့ၤကွၢ်ဝဲဒၣ်ဒဲကဝီၤပူၤခဲခဲအံၤနီၤ, တၢ်ပတုာ်တၢ်မၤစၢၤပတုာ်ဝဲဒၣ် တဘျုးလါလံနီၤ, ပမ့ၢ်တဲန့ၣ် တၢ်ဆီတလဲစးထီၣ်သးဒိၣ်ဒိၣ်မုၢ်မုၢ် လၢအပူၤကွံာ်န့ၣ်လီၤစှၤနီၤ, လၢအပူၤကွံာ်န့ၣ်တၢ်မၤစၢၤန့ၣ်လီၤစှၤ ကယီကယီ တဘျီအခါ ပှၤတဂၤန့ၢ်ဟုသးတဒၢန့ၣ် အိၣ်က့ၤတဝး, တဝးခဲကဲန့ၣ် တန့ၢ်နီတစဲးလၢၤဘၣ် မ့ၢ်ဧါ. အဖီခိၣ်န့ၣ်ဒီး ပကတဲလဲၣ် လၢတၢ်ဆီတလဲမၤသးဒိၣ်ဒိၣ်မုၢ်မုၢ်န့ၣ် စးထီၣ်ဝဲဒၣ်ဖဲလၢ ကီၢ်ခိၣ် Donald Trump ထီၣ်ပၢတၢ်ဝံၤအလီၢ်ခံန့ၣ် ခီဖျိသးလၢ တၢ်မၤစၢၤ ပကတဲလဲၣ် တၢ်မၤစၢၤအဒိၣ်ကတၢၢ်န့ၣ် ဟဲဝဲဒၣ်လၢကီၢ်အမဲရကၤ လၢအကွၢ်ထွဲဝဲဒၣ်ဒဲကဝီၤလၢ ပှၤဘၣ်ကီဘၣ်ခဲ refugees လၢအဝဲဟီၣ်ခိၣ်ချၢဒီတဖျၢၣ်လၢတၢ်လီၢ်တဘျုးတီၤလၢအကျါပၣ်ဃုာ်စ့ၢ်ကီးဒီးပှၤကညီလၢ ပှၤကညီဖိ ပဝဲဒၣ်ပှၤကညီဖိအိၣ်လၢကီၢ်ကၠီၣ်တဲၣ်စ့ၢ်ကီးန့ၣ် ဘၣ်ဒိဘၣ်ထံးဃုာ်ဝဲဒၣ်လၢ တၢ်အိၣ်ဆူၣ်အိၣ်ချ့ဝဲၤကျိၤတၢ်အီၣ်တၢ်အီတၢ်မနုၤမတၤမ့ၢ်နီၤ. အဃိသတးန့ၣ်ဒီး ပဝဲဒၣ်လၢပမ့ၢ်တဆၢထၢၣ်ဘူးလၢပခီၣ်ဒံးနီတဘျီဘၣ်န့ၣ်ဒီး ကမ့ၢ်တၢ်ဃံး ကမ့ၢ်တၢ်ကီဖးဒိၣ်ညါ, ကမ့ၢ်တၢ်ဃံးတၢ်ကီဖးဒိၣ်ညါ, ဒီးဖဲဖဲအံၤအဆၢကတီၢ်န့ၣ်နီၤ တၢ်မၤစၢၤတအိၣ်လၢၤဘၣ်, ဒီးတၢ်မၤစၢၤတအိၣ်လၢၤဘၣ်အဖီခိၣ်န့ၣ် ကမၤဒ်လဲၣ်. အဃိန့ၣ်ဒီး တၢ်သံကွၢ်အိၣ်ဝဲဒၣ်သၢထံၣ်လၢဒဲကဝီၤတနီၤနီၤစးထီၣ်ဝဲဒၣ်လံနီၤ, နကလဲၤဧါ, နကအိၣ်တ့ၢ်ဧါ, နကက့ၤဧါနီၤ, လဲၤဖဲလဲၣ် လဲၤလၢကီၢ်ချၢနီၤ, အိၣ်ဖဲလဲၣ် အိၣ်တ့ၢ်လၢကၠီၣ်တဲၣ်ကီၢ်နီၤ, သၢ ကက့ၤဧါနီၤ, ကက့ၤဧါန့ၣ်ဒုး ပဟံၣ်ပဃီဒီး ပဘၣ်သးက့ၤကိးဂၤလီၤ, ဘၣ်ဆၣ်သနာ်က့န့ၣ်နီၤ ကက့ၤအဂီၢ်န့ၣ် မၤဒ်လဲၣ်, တၢ်ဘံၣ်တၢ်ဘၢ security, safety အိၣ်လၢပဂီၢ်စ့ၢ်ကီးဧါ. အနီၢ်ကီၢ်န့ၣ် ပကစၢ်ထံကစၢ်ကီၢ်န့ၣ်နီၤ ပတလိၣ် rent ပတလိၣ် pay တၢ်နီတမံၤဘၣ်နီၤ, တၢ်ဘူးတၢ်လဲလၢပကဘၣ်ဟ့ၣ်နီတမံၤဘၣ်. ပမ့ၢ်ခုပသူၣ်အီၣ်ဖျးအီၣ်မနုၤမတၤန့ၣ် ပအီၣ်ဘၣ်လီၤနီၤ, တၢ်ဒုးတၢ်ယၤမ့ၢ်တအိၣ်ကဘီယူၤမ့ၢ်တဟဲခးတၢ်ဘၣ် ပမ့ၢ်လၢပပှၤကလုာ်အဂီၢ် security မ့ၢ်အိၣ် safety မ့ၢ်အိၣ်န့ၣ် အမုာ်ကတၢၢ်လီၤနီၤ. တၢ်မုာ်န့ၣ်မးတဃုတဘၣ်လၢၤဘၣ်, ပကစၢ်ထံကစၢ်ကီၢ် ပကစၢ်ဟံၣ်ကစၢ်ဃီန့ၣ် အမုာ်ကတၢၢ်လီၤ. တၢ်တမုာ်ဘၣ်တခါန့ၣ် ခီဖျိသးလၢတၢ်ဒုးတၢ်ယၤတဝံၤဒံးဘၣ်, ဒီးမ့ၢ်အီၤလဲၣ်တဂၤနာ်က့န့ၣ်ဒီး မ့ၢ်အမဲကနၢၤဧါ အမဲရှူဧါ ဒီးအမ့ၢ်မဲရှူဘၣ်ဖဲမ့ၢ်ထီၣ်လၢသီတဖုဒီးမ့ၢ်ကလီၤဆီဧါ, တၢ်ဂီၢ်တၢ်ကျၢၤတအိၣ်နီတပူၤဘၣ်နီၤ, တၢ်ဂီၢ်တၢ်ကျၢၤတအိၣ်နီတပူၤဘၣ်အဖီခိၣ်န့ၣ်နီၤ ခဲခဲအံၤ ပကတဲဝဲဒၣ် ကလဲၤဧါ ကအိၣ်ဧါ ကက့ၤဧါန့ၣ်လီၤ. ကလဲၤ, မ့ၢ်တဲလၢကလဲၤဟီဒုန့ၣ် ခဲခဲအံၤန့ၣ် တၢ်မၤစၢၤတအိၣ်လၢၤဘၣ်မ့ၢ်ဧါ, အဃိသတးန့ၣ် ကလဲၤဒီး လဲၤတသ့ခဲခဲအံၤ ဘၣ်မနုၤဃိလဲၣ် ထံကီၢ်တနီၤနီၤပတုာ်ဟံးက့ၤဝဲဒၣ် immigration နီၤ migrant people သ့ၣ်တဖၣ်န့ၣ် တဒ်သိးလၢအခီၣ်ထံးခါတၢ် ဒုးဟးထီၣ်ဝဲဒၣ်ပှၤဒဲကဝီၤဖိလၢလဲၤဆူအမဲရကၤ လဲၤလၢ Europe လဲၤဖဲလဲၣ်လဲၤဖဲလဲၣ် မ့ၢ် Australia မ့ၢ် Canada မနုၤမတၤ လၢလီၢ်ခံလီၤဒီး လီၤစှၤလီၤစှၤဝဲဒၣ်မ့ၢ်နီၤ, ဒီးလီၤစှၤလီၤစှၤဝဲဒၣ်ခဲခဲန့ၣ်နီၤ ကလဲၤဧါစံးတၢ်န့ၣ် နမ့ၢ်လဲၤဘၣ်ဖုးန့ၣ် တၢ်ခွဲးတၢ်ယာ်ကအိၣ်ထီၣ်လၢနဂီၢ်, အိၣ်ဝဲဒၣ်နကစၢ်ဘၣ်ဃုထၢလီၤ. အဃိသတးန့ၣ် ခဲခဲပကတဲသကိး မ့ၢ်ပကဘၣ်လဲၤဧါ မ့ၢ်ပကဘၣ်အိၣ်ဧါ မ့ၢ်ပကဘၣ်က့ၤဧါဒ်န့ၣ် ခီပညီ ပကတဲန့ၢ်လီၤသးဒီးကနၣ်စၢ်ကွၢ်သုနီၤ မ့ၢ်ပကဘၣ်ဃုထၢဖဲလဲၣ်တခါလဲၣ်, မ့ၢ်လဲၤတဂ့ၤက့ၤ, မ့ၢ်အိၣ်တ့ၢ်တဂ့ၤတမံၤက့ၤ, မ့ၢ်က့ၤဒီးအဂ့ၤတမံၤက့ၤ, တၢ်ခဲလၢာ်န့ၣ် အိၣ်ဝဲဒၣ် pro ဒီး con လီၤမ့ၢ်နီၤ. မ့ၢ်လဲၤဟီဒုဒီး ပှၤတနီၤကတဲဝဲဒီး ခဲခဲလဲၤကၢ်လီၤ. ဒီးအိၣ်ဂၤဒီး PAB အိၣ်ဂၤဒီး ဒီးအဝဲတၢ်လၢ UN under UN registration န့ၣ် အိၣ်ဒီးပှၤလီၢ်လံၤပှၤသီမ့ၢ်ဧါ, ဒီးနကလဲၤဘၣ်ကီၢ်ချၢနာ်က့န့ၣ် နကဘၣ်မ့ၢ်ပှၤလီၢ်လံၤစ့ၢ်ကီး နမ့ၢ်ကဲ PAB ပှၤအသီနာ်က့န့ၣ်ဒီး တန့ၢ်စ့ၢ်ကီးဘၣ်, တန့ၢ်စ့ၢ်ကီးဘၣ်အဃိန့ၣ်ဒီး ဘၣ်သးလဲၤလဲၤလူန့ၣ်လဲၤတန့ၢ်ဘၣ်, ဘၣ်ဂၤန့ၣ်လီၢ်လံၤဖီဃးလံဒီး လဲၤသ့လဲၤတမုာ်ဘၣ် အိၣ်တနီၤက့ၤ, အိၣ်အမျိုးမျိုးလီၤ, ပှၤအါဂၤအါမျိုး အဖီခိၣ်န့ၣ်ဒီး ခဲခဲအံၤဟီဒုဒီး ကလဲၤအဂီၢ်န့ၣ် မ့ၢ်သးအိၣ်လဲၤတပှၢ်တၢၢ်ဒီး မ့ၢ်အိၣ်ဝဲဒၣ်ဒီး UN registration နီၣ်ဂံၢ်လၢအ legal လၢတမ့ၢ်ဝဲဒၣ် PAB ဟီဒုန့ၣ် တၢ်ကဃုကျဲလီၤ တၢ်ကတဲသကိးလီၤ ဘၣ်မနုၤဃိလဲၣ် ခဲခဲအိၣ်တသ့လၢၤဘၣ်မ့ၢ်နီၤ လၢဒဲကဝီၤပူၤန့ၣ် တၢ်မၤစၢၤတအိၣ်ဘၣ်အဃိန့ၣ်န့ၣ် မ့ၢ်လဲၤတဒူၣ်န့ၣ် တၢ်ခွဲးတၢ်ယာ်ကျဲ ကအိးထီၣ်ဟိထီၣ်သးလၢအဝဲသ့ၣ်ဂီၢ်တဘိဘိဒၣ်ကယဲၢ်နီၤ. ထံကီၢ်တနီၤနီၤလၢပတုာ်ဟံးဒၣ်ကယဲၢ်သနာ်က့န့ၣ် အဝဲကက့ၤအိးထီၣ်ကဒါက့ၤဝဲဒၣ် ဒီးထံကီၢ်တနီၤနီၤလၢ အဝဲဒၣ် ပကတဲလဲၣ်နီၤ ဒ်သိးလၢ အမ့ၢ်အဲၣ်ဒိးဟံးဝဲနာ်က့ ဟံးလီၤစှၤဝဲနာ်က့န့ၣ် တၢ်ခွဲးတၢ်ယာ်အိၣ်လၢအဂီၢ်လီၤ. ဒီးကဟဲဝဲဒၣ်အမျိုးမျိုးလီၤမ့ၢ်နီၤ. အဃိသတးခဲကနံၣ်န့ၣ် တၢ်သံကွၢ်လၢသၢထံၣ်အံၤန့ၣ် လၢပကဘၣ်သ့ၣ်ညါဆိဝဲဒၣ် မ့ၢ်ကလဲၤပှဲၤဂၤ ကအိၣ်တ့ၢ်ပှဲၤဂၤ ကက့ၤပှဲၤဂၤနီၤ. ဒီးမ့ၢ်လဲၤတရၢန့ၣ်ဒီး ပှၤကဃုန့ၢ်ကျဲလီၤ. တဘျီခါလၢအဝဲဒၣ်ပှၤမ့ၢ်တဃုလၢ အိးထီၣ်လၢကျဲဘၣ်ဆၣ်သနာ်က့န့ၣ် တၢ်ကက့ၤတဲသကိးဝဲဒၣ်လၢဂ့ၢ်ခီဖျိသးလၢတၢ်အိၣ်သးခဲခဲအံၤ တၢ်အိၣ်သးခဲန့ၣ် အိၣ်ဒီးအိၣ်တသ့လၢၤဘၣ်မ့ၢ်ယါ နအီၣ်ဖံးအီၣ်မၤအီၣ်ဒီးတညီ အဃိန့ၣ်မ့ၢ်ဘၣ်သးလဲၤတရၢန့ၣ်ဒီး ပှၤကဃုန့ၢ်အကျဲလီၤ. ကဟဲဒၣ်ဝဲမ့ၢ်နီၤ ကဟဲဒၣ်ဝဲ ဘၣ်မနုၤလဲၣ် ခဲခဲန့ၣ် အိၣ်ဝဲဒၣ်လၢတၢ်ကဘၣ်သမံသမိးဝဲဒၣ်ဖီခိၣ်ဒံး ဒီးခံကအိၣ်ဧါ မ့ၢ်အိၣ်ဟီမ့ၢ်အိၣ်ကလီၤ မ့ၢ်အိၣ်ဟီန့ၣ် နအိၣ်ကလီၤန့ၣ် ခဲခဲပကတဲဝဲဒၣ်လၢ ဒဲကဝီၤနီၤ စးထီၣ်လၢ1990န့ၣ် ပဝဲဒၣ်ပှၤကညီဖိ ပကိးဝဲဒၣ် Karen refugee န့ၣ်မ့ၢ်နီၤ စံၣ်ဃ့ၢ်တဆီတဆီဆီ ဟဲဝဲနုာ်လီၤဝဲဒၣ်ဆူ ကၠီၣ်တဲၣ်ကီၢ်မ့ၢ်နီၤ တဆီတဆီလၢဃိၣ်နံၤခိၣ်လဲၤဖဲလဲၣ်ဖဲလဲၣ်လၢတၢ်လီၢ်အါတီၤ ဒီးဒဲကဝီၤလၢနီၣ်ဂံၢ်အါတၢန့ၣ် မဲာ်လးလီၤမ့ၢ်နီၤ ဒီးဒ်အံၤအဖီခိၣ်န့ၣ်ဒီး ဖးယံာ်လံနီၤ ပမ့ၢ်ဒွးလၢ1990ဒီးတုၤလၢခဲခဲအံၤန့ၣ်ဒီး အိၣ်ဒံးလီၤ အိၣ်ဒံးလီၤအဖီခိၣ်န့ၣ်ဒီး ပှဲၤနံၣ်လံလဲၣ် ပှဲၤနံၣ်လံလဲၣ်အဃိသတးန့ၣ်ဒီး ခဲခဲအံၤန့ၣ် ပကတဲဝဲဒၣ်လၢ ကၠဲၣ်လဲၤဟီၣ်လဲၤန့ၣ်နီၤ အဝဲ ဟ့ၣ်တၢ်ဒိ ဟ့ၣ်တၢ်ဒိလၢ ဟ့ၣ်တၢ်ဒိနီၤ နဲနအိၣ်ဝဲဒၣ်ဒီး နဟံၣ်ဖးဒိၣ်တဖျၢၣ်မ့ၢ်ဧါ မ့တမ့ၢ်န့ၣ် နကအိၣ်ဝဲဒၣ်ဒီးန permit တဖျၢၣ်လၢနကဆးငါလီၤနီၤ နကဆးငါလီၤ ပကဆိကမိၣ်ဝဲဒၣ် simple လီၤမ့ၢ် ပကဆိကမိၣ်ယိယိဖိလီၤ အဝဲပှၤလၢအဟဲအိၣ်နဟံၣ်န့ၣ် အကဘၣ်ဟ့ၣ်နဟံၣ်လဲလီၤ အကဘၣ်ဟ့ၣ်နဟံၣ်လဲလီၤ ဒီးအမ့ၢ်တဟ့ၣ်နဟံၣ်လဲဘၣ်န့ၣ် ဘၣ်သ့ၣ်နကဟ့ၣ်အီၤတၢ်ဆၢကတီၢ်ခံသီသၢသီမ့ၢ်ဧါ လၢဝၤနံၤဒံး ဃုမ့ၢ်တဘၣ်န့ၣ် နအိၣ်ဒီးနတၢ်ခွဲးတၢ်ယာ်ခီဖျိသးလၢနကဲဝဲဒၣ် landlord နီၤ အဝဲဒၣ် ဟ့ၣ်ကစၢ်လၢနကနီၢ်စံၣ်ဝဲဒၣ်ပှၤသ့ၣ်တဖၣ်န့ၣ်သ့လီၤ. အဝဲန့ၣ်ဟ့ၣ်တၢ်ဒိယိယိဖိဆံးဆံးဖိတခါလီၤနီၤ ဒီး ကဲ ပှၤကညီခံဂၤန့ၣ် ကလိၣ်ဘၣ်ဝဲဒၣ် one bedroom ဧါ, ပှၤကညီ 10 န့ၣ် five bedroom ဧါ, ပှၤကညီ 100 န့ၣ် 10 bedroom ဧါ something မ့ၢ်ဟ့ၣ်တၢ်ဒိဖဲန့ၣ်, ဒီးနလိၣ်ဘၣ် bedroom ဒ်အါဒီး တၢ်ပူၤတၢ်လဲၤဒ်အါလီၤ. One bedroom ပတဲတၢ်ဒိ နကဘၣ်လီၤဝဲဒၣ်ယဲၢ်ပီၢ်, two bedroom တမၢ, three bedroom ဒီးကအါထီၣ်အါထီၣ်မ့ၢ်ဧါ. အဃိန့ၣ် ပှၤနီၣ်ဂံၢ်ဒ်အါဒီး နကလိၣ်ဘၣ် bedroom အါထီၣ် နကလိၣ်ဘၣ် area အါထီၣ်ဒီးတၢ်ပှ့ၤကဒိၣ်ထီၣ်လီၤ. အဃိန့ၣ် same နီၤ စးထီၣ်လၢပဝဲဒၣ်ပှၤကညီဖိပဝဲနုာ်လီၤ အဝဲဒၣ် ပကဲပှၤလၢ displace မ့ၢ်နီၤ ပလီၢ်တအိၣ်ဆီတအိၣ်ခီဖျိသးလၢပစံၣ်တၢ်ဒုးတၢ်ယၤဒီး ပဟဲစံၣ်ဝဲဒၣ်လၢကီၢ်ကၠီၣ်တဲၣ်ကီၢ်, ဒီးကၠီၣ်တဲၣ်အကီၢ်မ့ၢ်နီၤ ပမ့ၢ်တဲလၢကၠီၣ်တဲၣ်အကီၢ်န့ၣ် အတၢ် အ land အဟီၣ်ခိၣ်အဟံၣ်အဃိသတးန့ၣ်ဒီး ပအိၣ်ခီလီၤလီၤဘၣ်မ့ၢ် UN န့ၣ် pay ဝဲဒၣ် every year in contract လၢကၠီၣ်တဲၣ်ပဒိၣ်န့ၣ် ကဘၣ်ဟ့ၣ်ဝဲဒၣ်လီၤ ဘၣ်မနုၤအဃိလဲၣ် အဝဲတၢ်ဒ်သိးပတဲန့ၣ်နီၤ ပမ့ၢ်ကဲပဟံၣ် ပမ့ၢ်ကဲပလီၢ်ဒီး ပတဒုးအိၣ်ခီလီၤလီၤပှၤကညီဘၣ်နီၤ ပမ့ၢ်ကဒုးအိၣ်ခီလီၤလီၤပှၤကညီက့န့ၣ်ဒီး in case emergency နီၤ မ့ၢ်တနွံဧါ ခံနွံဧါ တၢ်အိၣ်သးဖီခိၣ်မနုၤမတၤဒ်န့ၣ် တဘျီတခီၣ်န့ၣ် ပမၤသ့နီၤ မ့ၢ်အနံၣ် 10 20 30 ဒ်သိးတၢ်အိၣ်သးခဲန့ၣ် မတဂၤမးတမၤကလီလီၤဘၣ် ပမ့ၢ်အိၣ်ဒီးပဟံၣ်သ့ၣ်ဂ့ၤ ပတဒုးအိၣ်ပှၤကညီကလီနံၣ် 10 20 30 နီတဂၤဘၣ် အဝဲန့ၣ် ပဘၣ်ဆိကမိၣ်အီၤလၢ simple လီၤမ့ၢ်နီၤ ပဟ့ၣ်တၢ်ဒိ ဒ်န့ၣ်အသိးလီၤ ကၠီၣ်တဲၣ်နာ်က့ဒီး refugee camp ပှဲၤဘ့ၣ်လဲၣ် ယဲၢ်ဘ့ၣ်ဃုဘ့ၣ် သ့ၣ်တဖၣ်အံၤနာ်က့န့ၣ် ပှဲၤနံၣ်လံလဲၣ် အဃိန့ၣ် UN pay လီၤဝဲဒၣ်ဟီၣ်ခိၣ်လဲလၢပ refugee ပှၤကညီသ့ၣ်တဖၣ်ဟဲအိၣ်န့ၣ် ပှဲၤနံၣ်လံလဲၣ် လၢလီၢ်ခံဒီး ခဲခဲအံၤန့ၣ် မတၤမးတလီၤလၢၤဘၣ် က့တအိၣ်လၢၤဘၣ်နီၤ တၢ်မၤစၢၤဖးဒိၣ်လၢအမဲရကၤန့ၣ် ပခၢထီၣ်ကွံာ်အသးဝဲၤကျိၤတဘိတဘိတဘိ အဃိန့ၣ် ဘၣ်ဒိဘၣ်ထံးဝဲဒၣ်လၢကၠီအဖီခိၣ်န့ၣ်ဒီး အဝဲ ဖဲလၢ ပကတဲလဲၣ် ဖဲလၢပှၤမ့ၢ်လီၤပှၤဟံၣ်လဲတန့ၢ်လၢၤဘၣ် ဖဲလၢပလီၤဝဲဒၣ်ပှၤဟီၣ်ခိၣ်လဲမ့ၢ်တန့ၢ်လၢၤဘၣ်န့ၣ် ဟံၣ်ကစၢ်နာ်က့န့ၣ် ကစးထီၣ်ဃုကျဲလီၤ ကစးထီၣ်ဃုကျဲလီၤဒီး အဝဲဒၣ်ကဃုကျဲဒီးကတဲသကိးဝဲဒၣ် လၢကဲ နဆွေနမျိုးမ့ၢ်အိၣ်ဒီး လဲၤအိၣ်ဒီးနဆွေနမျိုးမ့ၢ်ဧါ မ့တမ့ၢ်န့ၣ် နဆွေနမျိုးမ့ၢ်အိၣ်ဒီး နကဘၣ်စံၣ်လီၤလီၤ နကဘၣ်စံၣ်လီၤ နကဘၣ်မၤဒ်လဲၣ် ဘၣ်တဲသကိး ဒ်သိးဒိခဲခဲအံၤလၢဒဲကဝီၤသ့ၣ်တဖၣ်နာ်က့န့ၣ်နီၤ ကျဲသၢဘိလၢအဝဲသ့ၣ်ကျဲၤဝဲဒၣ် ကလဲၤဒီးကျဲဒီး UN ကအိၣ်တီၢ်ဒီး ယိၤပဒိၣ်ကကျဲၤဝဲကက့ၤဟီဒုဒီး ကဘၣ်ဃးဝဲဒၣ်လၢပဝဲဒၣ်ပှၤကညီခိၣ်နၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤန့ၣ်လီၤ. အဃိန့ၣ် တဂၤတဂၤဘၣ်မၤမူဒါလီၤနီၤ နီၣ်ဂံၢ်တၢကလဲၤတရၢန့ၣ် တၢ်ကစးထီၣ်ကတိၤသကိးဝဲဒၣ်ဘၣ်ဃးလၢ UN နီၤ တၢ်ကဆှၢဝဲဒၣ်ပှၤကညီဒ်လဲၣ်ဒ်လဲၣ်အကျိၤအကျဲကဟဲထီၣ် တဲသကိးဝဲဒၣ် ဒီးကအိၣ်တီၢ်တရီဒ်န့ၣ် ကဘၣ်ဃးဝဲဒၣ်လၢယိၤပဒိၣ်မူဒါလီၤ ကအိးထီၣ်ဝဲဒၣ်တၢ်ခွဲးတၢ်ယာ်ကျဲဒ်လဲၣ်ဒ်လဲၣ် ကဃုကျဲဃုပူၤလၢပှၤသ့ၣ်တဖၣ်အံၤ လၢအတၢ်က့ၤဒီးက့ၤတမုာ်အလဲၤဒီးလဲၤတသ့တသ့တဖၣ်န့ၣ် အိၣ်တီၢ်န့ၣ် ကဘၣ်မၤကဘၣ်အီၣ်ဒ်လဲၣ် ဒီးပကစးထီၣ်ကတိၤဝဲဒၣ်လၢအဂ့ၢ်အကျိၤဒီးပကဃုကျဲလၢအဝဲသ့ၣ်အဂီၢ်န့ၣ်လီၤ. ကက့ၤတရၢနာ်က့ဟီဒုဒီး ကက့ၤဒ်လဲၣ်နီၤ မ့ၢ်က့ၤလီၤကဘၣ်အိၣ်ဖဲလဲၣ် မ့ၢ်တၢ်ဘံၣ်တၢ်ဘၢကဘီယူၤဟဲတၢၤလီၤဒၣ် မတၤဂၤကဟံးမူဒါလဲၣ် မနုၤမတၤသ့ၣ်တဖၣ်န့ၣ် ကအိၣ်က့ၤဝဲဒၣ်လၢ ပဝဲဒၣ်ပှၤကညီခိၣ်နၢ်သ့ၣ်တဖၣ်န့ၣ် အစုပူၤန့ၣ်လီၤ. အဃိန့ၣ် တဂၤတဂၤဘၣ်စးထီၣ်ဟံးထီၣ်မူဒါဒီးရဲၣ်ကျဲၤဝဲဒၣ်ခဲအံၤန့ၣ်လီၤ. အဃိန့ၣ် ပမ့ၢ်တဲလၢယိၤန့ၣ် ကဲတဘျီညါယိၤဒီးသးအၢရၤလံမ့ၢ်ဧါ, ကဟီက့ၤပှၤကညီလဲၤလိာ် ဟီက့ၤဒိၣ်ခါသဲးလဲၤလိာ်. အဃိဒီးပမ့ၢ်က့ၤဆိကမိၣ် simply ဟ့ၣ်တၢ်ဒိဖိလၢနဟံၣ်တဖျၢၣ်နဆးငါလီၤ. ဒ်သိးယဟ့ၣ်တၢ်ဒိန့ၣ်လီၤ. အဃိန့ၣ်ဒီး ပမ့ၢ်တဲလၢယိၤအၢဧါဒီး ပတဲတသ့စ့ၢ်ကီးဘၣ်နီၤ, အဝဲအဟီၣ်ခိၣ်အကီၢ်အဟံၣ်ဒၣ်ဝဲဒီးအမၤဝဲသ့, သနာ်က့ယိၤန့ၣ်တမၤဝဲတဲာ်တဲာ်ဖျုးဖျုးဘၣ်နီၤ. ပမ့ၢ်တဲနီၣ်ဂံၢ်ခံတခါန့ၣ်လဲၣ် လီဝါလီၤနီၤ. အိၣ်တသ့ဘၣ်, နကဘၣ်က့ၤဒီးနကဘၣ်က့ၤလီၤ. စံးဒ်န့ၣ် ကလဲၤဧါကက့ၤဧါနီၤ. နီၣ်ဂံၢ်ခံဖျၢၣ်န့ၣ် ပကဖျိးဝဲ ကအိၣ်ဧါန့ၣ် အဝဲတပာ်ဝဲဒၣ်လၢ option အကျါဘၣ်, တၢ်ဃုထၢအကျါဘၣ်နီၤ. အဃိန့ၣ် လၢနဂီၢ်နကအိၣ်ဒၣ်နီၣ်ဂံၢ်တၢ နကဘၣ်လဲၤဧါ ကဲ နီၣ်ဂံၢ်ခံ နကဘၣ်က့ၤလီၤ. နမ့ၢ်တလဲၤဘၣ်နကဘၣ်က့ၤလီၤ. ကအိၣ်ဖျၢၣ်န့ၣ် အဝဲတကတီၤဃာ်သးလၢနဂီၢ် တဟ့ၣ်နၤ option ဘၣ်. ဘၣ်ဆၣ်သနာ်က့န့ၣ် ခဲခဲန့ၣ် ပကတဲလၢယိၤဒီးသးအၢရၤလံနီၤ, ဟီၣ်က့ၤပှၤဒိၣ်ခါသဲးလဲၤလိာ်ဒီး အတမ့ၢ်ယဲဘၣ်နီၤ. ခဲန့ၣ် ဟ့ၣ်ဒံးနၤလၢနကအိၣ်ဧါ စံးဒ်န့ၣ် နမ့ၢ်ပာ်သးနကအိၣ်ပှၢ်တဲာ်န့ၣ်နီၤ ကျဲကအိၣ်လၢနဂီၢ်လီၤ. တၢ်ခွဲးတၢ်ယာ်ကအိၣ်ဟိထီၣ်သးတမံၤမံၤတဘိဘိလၢအကြၢးကိးကီတၢ်ဝဲ. ဘၣ်မနုၤအဃိလဲၣ် ယိၤနာ်က့န့ၣ် အအိၣ်ဝဲဒၣ်ဒီးတၢ်အၢၣ်လီၤလၢအစဲးဝဲဒၣ်ဘၣ်ဃးလၢ human right, humanitarian နီၤ, ဘၣ်ဃးလၢ political, civil သ့ၣ်တဖၣ်န့ၣ်န့ၣ် civil war တၢ်ထံလီၢ်ကီၢ်ပူၤတၢ်ဒီးယၤလၢကဲထီၣ်သးခဲခဲကီၢ်ပယီၤပူၤန့ၣ် ပသ့ၣ်ညါပှၤကလုာ်ဘၣ်ကံၣ်မ့ၢ်ဧါ. အဃိန့ၣ်ဒီး အဝဲအတၢ်အၢၣ်လီၤအိၣ်ထီၣ်ပကတဲသးဟဲကအု အဖီခိၣ်န့ၣ် တမၤဝဲဒၣ်တဲာ်တဲာ်ဖျုးဖျုးလၢ နကဘၣ်လဲၤ နမ့ၢ်တလဲၤဘၣ်နကဘၣ်က့ၤလီၤ နအိၣ်တသ့ဘၣ်န့ၣ် တမၤဝဲဒ်န့ၣ်ဘၣ်နီၤ. ဟ့ၣ်ဝဲဒၣ် option တခါလၢ နအိၣ်သ့, နအိၣ်သ့ နမ့ၢ်အဲၣ်ဒိးအိၣ်န့ၣ် ဒီးနမ့ၢ်အိၣ်ဃီဒ်န့ၣ် အဝဲသ့ၣ်ကဘၣ်ဃုနၤကျဲ နကဖံးကမၤအီၣ်ဘၣ်မၤကလဲၣ်ကလဲၣ်န့ၣ် ကဟဲဒၣ်ဝဲလၢအကြၢးကီၢ်ဝဲဒၣ်န့ၣ်လီၤ. အဃိဒီးတၢ်ဘၣ်ယိၣ်သးအုးဒုတအိၣ်ဘၣ်မ့ၢ်နီၤ. အဃိန့ၣ် ရဲၣ်ကျဲၤဝဲဒၣ်ဂ့ၤတီၢ် ဘၣ်မနုၤဃိလဲၣ် ယိၤနာ်က့န့ၣ် under UN နီၤ လၢ UN တၢ်သိၣ်တၢ်သီဖီလာ်န့ၣ် ကဘၣ်မၤထွဲဝဲဒၣ်စ့ၢ်ကီး အတလီၤဂာ်ပယီၤဘၣ်နီၤ. ပမ့ၢ်တဲဝဲဒၣ်လၢ ယိၤဒီး ပကတဲလၢ ပှၤတနီၤနီၤမ့ၢ်နီၤ ပှၤတနီၤနီၤကထံၣ်ဝဲဒၣ်လၢယိၤဒီးပယီၤတလီၤဆီလီၤအသးဘၣ်နီၤ မၤအီၣ်စံးဘှါယဲဒ်သိးသိး တၢ်လၢ political ဒီး economy န့ၣ် different မ့ၢ်နီၤ different တၢ်လၢတၢ်ပၢတၢ်ပြးဒီးပဒိၣ်ဒီးအဝဲဒၣ်စံးဘှါယဲသ့ၣ်တဖၣ်န့ၣ် အလီၤဆီ နဆိကမိၣ်စံးဘှါယဲ အကဆိကမိၣ်မနုၤ တၢ်လၢပှၤစံးဘှါယဲန့ၣ် ပှၤဆိကမိၣ်က့တခါလီၤ. ပှၤလံၣ်မ့ၢ်သ့န့ၣ် ပှၤလံၣ်လီၤ ပှၤကပိာ်ထွဲဝဲဒၣ်ထံကီၢ် constitution န့ၣ် ပှၤတပိာ်ထွဲဘၣ်. ဒီးတၢ်လၢ ပဝဲဒၣ်ပှၤကညီဖဲ refugee people ပဟဲအိၣ်ဝဲဒၣ်လၢ တဲကဝီၤပူၤဃီဒ်န့ၣ် ဘၣ်ဃးလၢပဒိၣ်တၢ်တူၢ်လိာ် ပဒိၣ်တၢ်ကွၢ်ထွဲ ပှၤဖီလာ်ဒီးအဝဲ cover ပှၤလၢအ constitution ပလဲၤထိၣ်အီၤလၢအဝဲ economy businessman အ mind တရၢန့ၣ်ဟီဒ်န့ၣ် တမ့ၢ်လၢအကဆိကမိၣ်ဒၣ်လၢပှၤကညီဖိအဂီၢ်ဘၣ်မ့ၢ် လီၤတံၢ်လံ က့ၤကွၢ်တၢ်မူၤတၢ်ဘှီးဝဲန့ၣ်လၢဒဲကဝီၤပူၤမး အန့ၣ်ကြၢးတကြၢးဘၣ်. စံးဘှါယဲသမားတရၢန့ၣ် ပှၤမၤတၢ်ဒ်အံၤန့ၣ် နဆိကမိၣ်န့ၣ် ယိၤတပာ်ဘၣ်ပာ် ဘၣ်မနုၤဃိလဲၣ် တၢ်ဟဲဝဲနုာ်လၢယိၤကီၢ်အပူၤန့ၣ် ယိၤမးမ့ၢ်တပာ်ဘၣ်န့ၣ် ဟဲဝဲတဖျိဘၣ်. အဝဲတရၢန့ၣ် ကလဲၤက့ၤဝဲဒၣ်လၢ ပှၤတနီၤနီၤဟီဒ်ဒီး မၤပဒိၣ်တၢ်မၤက့ၤ မၤအီၣ်ဒီးစံးဘှါယဲက့ၤ အန့ၣ်ခါန့ၣ် ပကတဲတမံၤလၢလဲၤက့ၤလၢ corruption မ့ၢ်နီၤ different story ကဲန့ၣ် ပတဲဝဲဒၣ်လၢ under ယိၤ constitution အဖီလာ်န့ၣ် အဟ့ၣ်ဒံးပှၤလၢ option လၢနီၣ်ဂံၢ်ခံတခါအဃိန့ၣ်ဒီး မ့ၢ်အိၣ်တ့ၢ်ဘၣ်ဖုးန့ၣ် တလိၣ်ဘၣ်ယိၣ်ဘၣ်ဘှီလၢဒီးပှၤတလုၢ်အီၣ်ပှၤလၢၤဘၣ် ဒီးပှၤဟးမၤတၢ်တသ့ဘၣ် တမ့ၢ်ဘၣ်နီၤ. ဖဲလၢတၢ်သမံသမိးဝံၤအလီၢ်ခံဒီးတၢ်မၤလီၤတံၢ်ဝဲဒၣ်စရီစဖီဝံၤအလီၢ်ခံန့ၣ် ပှၤလၢအအိၣ်န့ၣ်တၢ်ခွဲးတၢ်ယာ်အိၣ် ပှၤလၢအက့ၤန့ၣ် တၢ်ခွဲးတၢ်ယာ်အိၣ် ပှၤလၢကလဲၤနာ်က့န့ၣ် တၢ်ခွဲးတၢ်ယာ်ကဟဲဒၣ်ဝဲန့ၣ်လီၤ. အဝဲမ့ၢ်ဒၣ် တၢ်ဒုးဖုသံၣ်နီၣ်ဒီး ပကတဲလၢတၢ်ကတိၤသကိးဒီးဟ့ၣ်ဂံၢ်ဟ့ၣ်ဘါလိာ်သးတခါစ့ၢ်ကီးလၢယကွၢ်ဝဲဒၣ်တၢ်မၤသးလၢဒဲကဝီၤပူၤခဲကဲလၢပပှၤကလုာ်မ့ၢ်နီၤ. ဒီး ဖဲဖဲအံၤန့ၣ်နီၤ မ့ၢ်က့ၤဟီမး က့ၤသ့ က့ၤဒ်သ့ ဒ်သိးပတဲန့ၣ် ခဲခဲန့ၣ် ပမ့ၢ်တဲလၢအဝဲအိၣ်တသ့ဘၣ်ဒီး တမ့ၢ်စ့ၢ်ဘၣ်နီၤ ပှၤအိၣ်ဒီဒူၣ်လီၤ လၢကီၢ်သူလ့ၤပူၤကစၢ်ဒူကစၢ်တဝီန့ၣ် ပှၤအိၣ်ဒံးလီၤ. တနီၤနီၤဒီးအိၣ်ကံအိၣ်ကံစ့ၢ်ကီးလီၤနီၤ. နာ်က့န့ၣ် ပမ့ၢ်တဲလၢပူၤဖျဲးအီၤန့ၣ် တပူၤဖျဲးဂ့ၤဂ့ၤကိးလိၣ်ဒဲးကိးတီၤဒဲးဘၣ်နီၤ. အဝဲ ပကဲဝဲဒၣ် displaced လီၤ. ပမ့ၢ်တဲ displaced န့ၣ် ပဟဲအိၣ်လၢကၠီၣ်တဲၣ်ကီၢ် refugee ဒီး ပကဲ displaced လီၤ လီၢ်တအိၣ်ဆိးတအိၣ်ဘၣ်. ဒီးပမ့ၢ်အိၣ်လၢပကစၢ်ကီၢ်နာ်က့န့ၣ် ပကဲ displaced လီၤ. ဘၣ်မနုၤဃိလဲၣ် တဘျီတဘျီန့ၣ် နဘၣ်ကနၣ်လၢကဘီယူၤဟဲယူၤဒံး အဝဲဒၣ်တၢ်အိၣ်သးမ့ၢ်ဆံးန့ၣ်မ့ၢ်တဂ့ၤဘၣ်န့ၣ် နဘၣ်စံၣ်မံလၢပှၢ်ပူၤဒံး တၢ်တဂၢၢ်တၢ်တကျၢၤဘၣ် တၢ်ဘံၣ်တၢ်ဘၢတအိၣ်ဘၣ်. အဃိသတးန့ၣ်ဒီး ကက့ၤဧါ ဒ်လဲၣ်ဒ်လဲၣ်ဟီဒီး မ့ၢ်ဆိကမိၣ်လၢယက့ၤဒ်စံးပ့ၤလီၤကျါဒီး က့ၤဂ့ၤလီၤ က့ၤသ့လီၤမ့ၢ်နီၤ ကစၢ်ဟံၣ်ကစၢ်ဃီလီၤ. ဒီးက့ၤဒီးသးမ့ၢ်တဆူၣ်ဒိၣ်ဒိၣ်ဘၣ်ဒီး တၢ်လီၢ်တဟီၣ်ကဝီၤလၢမ့ၢ်အိၣ်ဒံးဒီး အဝဲဒၣ် မ့ၢ် online အဟဲ attack တၢ်တၢ်လီၢ်ကဘီယူၤ ဟဲကွၢ်စူၣ်လီၤတဲာ်ဒၣ်သ့ၣ် ဘၣ်မနုၤလဲၣ် ကဘီယူၤသ့ၣ်တဖၣ်န့ၣ် ဟဲခးတၢ်ဒၣ် ခးလီၤသဝီဆူၣ်ဆူၣ်ဒီး နကွၢ်မး ခးကၠိဘၣ်ယွၤ ခးဖၠၣ်ခး ပှၤသံန့ၣ် နကွၢ်မး ဆၣ်ဖိကီၢ်ဖိ ပှၤဒူဖိသဝီဖိ ပိာ်မုၣ်ဖိသၣ် သုထံၣ်လီၤနီၤ ပှၤလၢအမ့ၢ် follow social media ကစီၣ်သ့ၣ်တဖၣ်န့ၣ် နကထံၣ်လီၤမ့ၢ်နီၤ. အဃိသတးဒီး အဝဲတနီၤနီၤဒီးက့ၤတဘူၣ်ဘၣ် တနီၤနီၤဒီးက့ၤဘူၣ်လီၤ. အဃိသတးဒီး အိၣ်ဝဲဒၣ်လၢတဂၤတဂၤကစၢ် option ဒၣ်ဝဲလၢ ပှၤဃု ပှၤဟ့ၣ်အဝဲသ့ၣ်လၢဃုထၢခဲခဲလၢဒဲကဝီၤပူၤမ့ၢ်နီၤ. အဃိသတးန့ၣ်ဒီး ခဲလၢာ်ခဲဆ့ဒီး option 1, option 2, option 3 နီၤ တၢခံသၢအံၤန့ၣ်ဒီး နဃုထၢကသ့ဝဲဒၣ်လၢနီၢ်ကစၢ်တၢ်ဆၢတဲာ် လၢနီၢ်ကစၢ်တၢ်ဆိကမိၣ်အဖီခိၣ်န့ၣ်လီၤ. ဒီးခဲခဲယကတဲဝဲဒၣ်လၢဘၣ်ဃးလၢနီၣ်ဂံၢ်ခံ ကအိၣ်ဧါ တၢ်အိၣ်သးတခါအံၤန့ၣ် ပတဲဝဲဒၣ်လၢကၠီၣ်တဲၣ်န့ၣ် အတမၢန့ၢ်ဆူၣ်လၢနက့ၤဘၣ်. နမ့ၢ်အဲၣ်ဒိးအိၣ်သ့ နမ့ၢ်အဲၣ်ဒိးက့ၤသ့, နမ့ၢ်အိၣ်အိၣ်သ့စံးတၢ်န့ၣ် မၢန့ၢ်ဆူၣ်နၤတသ့ဘၣ်န့ၣ် ခဲခဲပကဒုးနဲၣ်လိာ်သး information တခါနီၤ. အိၣ်ဒီးဖဲလဲၣ်ခီဒံး, မ့ၢ်ဂ့ၤဖဲလဲၣ်တခါလၢခီဒံးနီၤ, ယကကွၢ်တစဲးဖိလံာ်မုၢ်ဖျၢၣ်အဆံးတလၢ, ကဲ ဖဲဖဲအံၤ ယကသုးကီးလ့ပာ် ယကမၤဒိၣ်ထီၣ်ကဲနီၤ, ပကက့ၤကွၢ်ဒၣ်ဝဲဒၣ် Thailand Constitution တစဲးဖိနီၤ. ဘၣ်မနုၤလၢခဲခဲန့ၣ် ပတဲဝဲဒၣ် ဘၣ်ဃးလၢတၢ်အိၣ်သးလၢ refugee camp လၢကၠီၣ်တဲၣ်အဃိန့ၣ် ကဘၣ်ဃးဝဲဒၣ်ကၠီၣ်တဲၣ် constitution အတၢ်ဘျၢခိၣ်သ့ၣ်သ့ၣ်တဖၣ်လၢ အတူၢ်လိာ်ဝဲဒၣ်ပဝဲ refugee နာ်က့တချုးလၢယကတဲတၢ်ဂ့ၢ် ယကဒုးနဲၣ်ဆိလ့တဘ့ၣ်နီၤ. ကဲနီၤ ဖဲဖဲပမ့ၢ်က့ၤကွၢ်ဝဲဒၣ်ဖဲနီၤ ပဝဲဒၣ် refugee န့ၣ် ပဟဲအိၣ်ဝဲဒၣ်လၢ Thailand န့ၣ်နီၤ since 1990 နီၤ စးထီၣ်ဝဲဒၣ်လၢ1994လံၤလံၤ ဒီးလၢ လီၢ်ခံတၢ်အိၣ်သးအဖီခိၣ်နီၤ တၢ်အိၣ်ယံၤထီၣ်ယံၤထီၣ်ဘျီဒုဒီး ထံကီၢ်လၢအအိၣ်ဝဲဒၣ်လၢ under UN assign ဝဲဒၣ်ဘၣ်ဃးလၢတၢ်အၢၣ်လီၤလၢ UN သ့ၣ်တဖၣ်န့ၣ်ဟီဒုန့ၣ်နီၤ စးထီၣ်ကိးဝဲဒၣ်ပှၤတဆီတဆီဆီဆီ စးထီၣ်အသးဝဲဒၣ်လၢ နံၣ်မတၤလဲၣ် တိၢ်နီၣ်တဘၣ်လၢၤဘၣ်နီၤ အဝဲဟဲဝဲဒၣ် ပကတဲလဲၣ် ဟဲဝဲဒၣ်တဆီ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 ဒီးလၢလီၢ်ခံဒီးပတုာ်သးဒီးလီၤစှၤလီၤစှၤလီၤစှၤဒီး ပတုာ်ဝံၤသးဒီးခဲခဲခီဖျိသးလၢ တၢ်အိၣ်သးလၢဒဲကဝီၤပူၤနာ်က့န့ၣ် အဆင်တပြေလၢၤဘၣ်အဃိန့ၣ် တၢ်ကဘၣ်စးထီၣ်ဃုကျဲ တၢ်ကဘၣ်စးထီၣ်တဲသကိးဒီးဝဲဒၣ်သီတဘျီလၢ ပှၤကဘၣ် welcome ဝဲဒၣ် refugee လၢဟဲသ့ၣ်တဖၣ်န့ၣ် ကဟဲဘၣ်ကဒီးဝဲဒၣ်လၢအသီအသီန့ၣ်လီၤ. ဘၣ်မနုၤလဲၣ် အိၣ်တသ့လၢၤဘၣ် ဒ်သိးပတဲန့ၣ်မ့ၢ်နီၤ အဃိန့ၣ် ကလဲၤဧါ ကအိၣ်ဧါ ကက့ၤဧါန့ၣ် အဝဲသ့ၣ် option လၢအဂီၢ်န့ၣ် တခါတခါန့ၣ် ပှၤဃုန့ၢ်ဝဲဒၣ်အဝဲသ့ၣ်န့ၣ်လီၤ. ဒီးဖဲဖဲအံၤန့ၣ် ကထံၣ်ဝဲဒၣ်လီၤနီၤ refugee လၢဟဲဝဲဒၣ်လၢဖးယံာ်လံနီၤ ပမ့ၢ်ကွၢ်န့ၣ်ဒီးအါကတၢၢ်န့ၣ်မ့ၢ်ဝဲဒၣ် မဲၢ်လးန့ၣ်လီၤ. ဒီးခဲအံၤယကလဲၤဝဲဒၣ်ဆူ Thailand Constitution စှၤဘီနီၤ ယထံၣ်ဖဲပကတဲနၢ်ပၢၢ်လိာ်သးနီၤ ဘၣ်မနုၤဃိလဲၣ် ပမ့ၢ်တဲလၢယိၤဂ့ၤဒီးတမ့ၢ်ကဲဘၣ် ပမ့ၢ်တဲလၢယိၤအၢဒီးတမ့ၢ်ကဲဘၣ် ဒီးပှၤတနီၤနီၤကတဲဝဲဒၣ်လၢယိၤဒီးပယီၤန့ၣ်တလီၤဆီဘၣ် အလီၤဆီဝဲ အတလီၤဆီဘၣ်သ့ဧါနီၤ အလီၤဆီဖးဒိၣ်ညါသမူသကိးသ့ၣ် ဘၣ်မနုၤဃိလဲၣ် အလီၤဆီဒ်လဲၣ်န့ၣ် ပကွၢ်ဝဲဒၣ်အဘူးကတၢၢ်ဖဲဖဲအံၤနီၤ အဝဲဒၣ် UNSC ဒီးအဝဲဒၣ် ICCPR န့ၣ် Thailand န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအ sign ဝဲဒၣ် since 1948 အဝဲမ့မ့ၢ်လၢအကဲဝဲဒၣ် ICCPR န့ၣ် since 1997 သနာ်က့န့ၣ်နီၤ တၢ်လၢအဝဲဒၣ်ယိၤတ sign ဝဲဒၣ်တခါန့ၣ် ဘၣ်ဃးလၢ refugee right ဘၣ်ဃးလၢ refugee right န့ၣ် အဝဲပှၤဒဲကဝီၤဖိအတၢ်ခွဲးတၢ်ယာ်နီၤ တၢ်တခါဒ်န့ၣ် အဝဲ တကဲဝဲဒၣ်ဘၣ် တ sign ဝဲဒၣ်မ့ၢ်နီၤ တ part of တကဲဝဲဒၣ်ပှၤသ့ၣ်တဖၣ်အံၤဘၣ်. သနာ်က့န့ၣ်ဒီး ပမ့ၢ်တဲလၢအဝဲ တကဲဝဲဒၣ်လၢ party သ့ၣ်တဖၣ်လၢ1951 ဘၣ်ဃးလၢ refugee convention န့ၣ် အဝဲ တပာ်ဂီၢ်ဃုာ်ဘၣ်နီၤ တ sign ဝဲဒၣ်ဘၣ်. ဘၣ်ဆၣ်သနာ်က့ သမူသကိးသ့ၣ် အနံၣ်တဘျုးဆံညါနီၤ တူၢ်လိာ်ဒံးဝဲဒၣ်ပဝဲဒၣ်ဒဲကဝီၤဖိလၢ အထံအကီၢ်လၢပတဲဝဲဒၣ်ဒ်သိးအဝဲမ့ၢ်ဝဲဒၣ် landlord တဂၤအသိး apartment အပူၤအဟံၣ်ပူၤနီၤ ပှၤဟဲ ပှၤငါန့ၢ်ပှၤအသုးခိၣ်နီၤ ပအိၣ်ဘၣ်မ့ၢ်ဧါ. အဖီခိၣ်န့ၣ်ဒီး အဝဲတူၢ်လိာ်ဒံးပှၤ အဝဲမ့တမ့ၢ်ဝဲဒၣ်လၢ sign ဝဲဒၣ်ဘၣ်ဃးလၢ refugee right ဘၣ်ဆၣ်သနာ်က့န့ၣ် refugee န့ၣ် အိၣ်ဘၣ်ဒံးဝဲဒၣ်နံၣ်လၢအဆံတဖၣ်အဆံစ့ၢ်ကီးန့ၣ်လီၤ. ပတတဲအါဘၣ် အဝဲဒၣ်ဘၣ်ဃးလၢ constitution code လၢအဂၤန့ၣ် သနာ်က့ ပကတဲဝဲဒၣ်လၢဘၣ်ဃးလၢ လိၤလိၤဝဲဒၣ်လၢ ဒဲကဝီၤမ့ၢ်နီၤ ခဲခဲပတဲဒဲကဝီၤတၢ်ဂ့ၢ်ဃိန့ၣ် ပကတဲလိၤလိၤလၢဒဲကဝီၤန့ၣ်လီၤ. ကဲပမ့ၢ်က့ၤဖးဝဲဒၣ်ဖဲတစဲးဖိမ့ၢ်နီၤ Thailand န့ၣ် တမ့ၢ်ဝဲဒၣ်ထဲအဝဲ sign ဝဲဒၣ် အဝဲဒၣ် Comprehensive Human Rights Act တခါဘၣ်. တမ့ၢ်ဝဲဒၣ်ထဲအဝဲ sign ဝဲဒၣ်ပှၤဟီၣ်ခိၣ်ဖိခွဲးယာ်လိၤလိၤ လိၤလိၤတခါဧိၤဘၣ်မ့ၢ်နီၤ ဒီးအဝဲ sign စ့ၢ်ကီးဝဲဒၣ်ဘၣ်ဃးလၢ international ညါ international human right ပမ့ၢ်တဲလၢ international human right treaty န့ၣ် လီၤဂာ်ဒ်သိးဝဲဒၣ် Universal Declaration of Human Rights ပကိးဝဲဒၣ်လၢ UDHR ဟီၣ်ခိၣ်ဒီတဖျၢၣ် ဝဲဒၣ် တၢ်ဘၣ်မၤထွဲဝဲဒၣ်ဘၣ်ဃးဒီး ပှၤဟီၣ်ခိၣ်ဖိခွဲးယာ်နီၤ ဒီးပမ့ၢ်တဲလၢခွဲးယာ်န့ၣ် ကအိၣ်ဒံးအဝဲအဒ့အသရၣ်န့ၣ် လီၤဆီလိာ်သးဒီဒူၣ်ဒံး သနာ်က့လၢခဲခဲန့ၣ်နီၤ ယိၤန့ၣ် sign ဘၣ်ဝဲဒၣ်လၢ UDHR ဒီးဒ်သိးပတဲန့ၣ်မ့ၢ်နီၤ အဝဲ sign ဝဲဒၣ် UDHR ဒီး ICCPR န့ၣ်လၢ စးထီၣ်လၢ1948 ဒီးစးထီၣ်လၢ1997တခါဒၣ်ဝဲဆူ မ့မ့ၢ်လၢ UCPR န့ၣ် အဝဲ UCCPR န့ၣ် အဝဲ sign ဝဲဒၣ်လၢ 1997 မ့မ့ၢ်လၢ UDHR န့ၣ် အဝဲ sign ဝဲဒၣ်လၢ1948 ဒီးဒ်သိးပတဲန့ၣ် မ့မ့ၢ် UDHR န့ၣ် ဘၣ်ဃးဒီးဟီၣ်ခိၣ်ဒီတဖျၢၣ်န့ၣ် အဝဲ ပှၤဟီၣ်ခိၣ်ဖိခွဲးယာ်မ့ၢ်နီၤ အဝဲ Declaration of the Human Rights နီၤ တဲပှၤကညီကျိာ်ကဲလဲၣ် ဒီးအဝဲ International Convention of Civil and Political Rights လၢပကိးဝဲဒၣ် ICCPR နီၤ ICCPR န့ၣ် ဘၣ်ဃးဝဲဒၣ်လၢဟီၣ်ခိၣ်ဒီတဖျၢၣ်နီၤ convention လၢပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး သူၣ်ဘၣ်ခီၣ်ဘၣ်လဲၤခီဖျိဘၣ်ဝဲဒၣ်လၢတသ့တဘၣ်လၢၤဘၣ်ဃးဒီးထံလီၢ်ကီၢ်ပူၤတၢ်ဒုးတၢ်ယၤ ဒီးထံဒိၣ်ကီၢ်သဲးတၢ်ဟူးတၢ်ဂဲၤ လၢတဘၣ်လီၤဘၣ်စးဒီး ပကဲထီၣ်ဝဲဒၣ် displaced people ပှၤသ့ၣ်တဖၣ်နာ်က့န့ၣ် အတၢ်ခွဲးတၢ်ယာ်န့ၣ် တၢ်ကဘၣ်ဒီသဒၢအီၤ ဘၣ်ကဟုကယာ်ဒၣ်ပှၤသ့ၣ်တဖၣ်န့ၣ် အဖီခိၣ်န့ၣ် ခီဖျိသးလၢအဝဲ အ sign ဝဲသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢကၠီၣ်တဲၣ်အ constitution အပူၤ အဝဲလဲၤ sign ဝဲဒၣ်န့ၣ် ကဘၣ်မၤထွဲ မၤထွဲစံးဒၣ်န့ၣ် ကဘၣ်မၤထွဲဝဲဒၣ်အ constitution အတၢ်ဘျၢခိၣ်သ့ၣ်လၢအ sign ပာ်ဝဲဒီးအပာ်လီၤဃာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တမူသကိးသ့ၣ် တၢ်ဘျၢန့ၣ် အဝဲဆီတလဲအသးထီဘိလီၤမ့ၢ်နီၤ. လၢအ sign ဝဲဒၣ်ဒ်အံၤဖီခိၣ်န့ၣ် ဒ်သိးပတဲန့ၣ် မၤထွဲဝဲ သနာ်က့တဘျီတခီၣ်န့ၣ် လၢတၢ်အိၣ်သးဖီခိၣ်န့ၣ် အဝဲသ့ၣ် ပဒိၣ်တဖုဖုတဖုဖုန့ၣ် အဝဲအဆီတလဲသး ကွ့ၢ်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  တစဲးတစဲးမ့ၢ်နီၤ. တစဲးတစဲးအဖီခိၣ်န့ၣ် အဝဲသုးသး တၢ်လီၤဆီန့ၣ် အိၣ်ထီၣ်သးထီဘိလၢ ဒဲကဝီၤဖိလၢအအိၣ်တီၢ်ဒံးဝဲဒၣ်ခဲခဲအံၤ အဖီခိၣ်သ့ၣ်တဖၣ်န့ၣ် အဂီၢ်မ့ၢ်နီၤ. ခီဖျိသးလၢ situation တၢ်အိၣ်သးဖီခိၣ်န့ၣ် အဝဲ move အသးဆီတလဲသး တဘျီတစဲးတဘျီတစဲး ဘၣ်မနုၤလၢထီၣ်တဖုတမျိုး ထီၣ်တဖုတမျိုး ဒီးတဘျီတခီၣ်န့ၣ် လၢတၢ်အိၣ်သးနးနးကလဲာ်န့ၣ် ကစီၤပၤအသးမ့ၢ်ဂ့ၤန့ၣ်နီၤ ကစီၤပၤန့ၣ် ဟ့ၣ်တၢ်ခွဲးတၢ်ယာ်လၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်အဂီၢ် အိးထီၣ်ဝဲဒၣ်တၢ်ခွဲးတၢ်ယာ်တဘျီဘျီ မ့ၢ်ကမၤခိၣ်ဂီၤ မ့ၢ်ကမၤ လိာ်သမါခးမနုၤမနုၤ အဝဲသ့ၣ် အိၣ်ထီၣ်တဘျီတဘျီ ဒ်သိးပတဲန့ၣ်မ့ၢ်နီၤ လၢကွၢ်ဝဲဒၣ်လၢတၢ်အိၣ်သးဖီခိၣ်လၢကြၢးမၤန့ၢ်ကြၢးဒိးန့ၢ်ဝဲဒၣ်အဖီခိၣ်န့ၣ်လီၤ. ဒီးဖဲဖဲအံၤန့ၣ် အဝဲပကတဲကလဲၣ် ခီပညီ law နီၤ constitution တၢ်သ့ၣ်တဖၣ်အံၤန့ၣ်လၢ ကၠီၣ်တဲၣ်န့ၣ် sign ဝဲဒၣ် ဒီးပတဲဝဲဒၣ်လၢ ကၠီၣ်တဲၣ်ဒီးယိၤန့ၣ် sorry ကၠီၣ်တဲၣ်ဒီးပယီၤန့ၣ် တလီၤဆီဘၣ်န့ၣ် အတၢ်လီၤဆီန့ၣ်အိၣ်ဝဲဒၣ်ဖဲအံၤမ့ၢ်နီၤ အတၢ်လီၤဆီန့ၣ်အိၣ်ဝဲဒၣ်ဖဲဖဲအံၤလၢပကဘၣ်သ့ၣ်ညါ ဘၣ်မနုၤအဃိလဲၣ် Myanmar န့ၣ် တ sign တၢ်သ့ၣ်တဖၣ်အံၤနီတခါနီတမံၤဘၣ် နီတဘျီဘၣ်. တၢ်တမ့ၢ် democracy ထံကီၢ်နီၤ ပမ့ၢ်တဲလၢယိၤန့ၣ် democracy န့ၣ်မ့ၢ် သနာ်က့တမ့ၢ်လၢ democracy အပံၣ်အဝါစ့ၢ်ကီးဘၣ်. သနာ်က့ပမ့ၢ်က့ၤထိၣ်သတြီၤလၢ Myanmar ဟီမး dictator ဒီးနဒွးဘၣ်လီၤမ့ၢ်ဧါ နလိၣ်လဲၤတဲဆူ human right women right တၢ် right သ့ၣ်တဖၣ်န့ၣ် နီတမံၤဘၣ်န့ၣ် ဝံၤဖဲန့ၣ်လီၤ. ဒီးတၢ်အိၣ်သးန့ၣ် တလိၣ်ပဘၣ်တဲအါလၢၤဘၣ် ပနၢ်ပၢၢ်ဘၣ် automatically အသံအမံလံမ့ၢ်နီၤ မ့ၢ်အီၤလၢ under အဝဲဒၣ် military regime military သုးတၢ်ပၢတၢ်ပြး သုးပၢပြးဝဲဒၣ်ဒီးပၢဝဲဒၣ်ကီၢ်ပယီၤခဲဒီးကလုာ်ဒူၣ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်န့ၣ် ခးအါလိာ်သးတခါဃီ အဃိသတးန့ၣ် မ့ၢ်ပကက့ၤဧါ အန့ၣ်တၢ်သံကွၢ်န့ၣ် အိၣ်ထီၣ်လၢပဂီၢ်စ့ၢ်ကီးန့ၣ်လီၤ. အဝဲအံၤလၢပဘၣ်နၢ်ပၢၢ်ဝဲဒၣ် ယိယိဖိတခါလီၤနီၤ တလိၣ်ပဆိကမိၣ်အါအါဘၣ် အဝဲဒၣ်တဘျီတခီၣ်တလိၣ်ပဆိကမိၣ်ဒၣ်ဒ်သိး အဝဲဒၣ်ပှၤ ဖဲလၢပမိၣ်သးဆိကမိၣ် ဖဲလၢပကနၣ်မုာ်ဒီးပတဲတမ့ၢ်စ့ၢ်ကီးမ့ၢ်နီၤ အဃိနီၤ အတၢ်လီၤဆီလၢပတဲဘၣ်န့ၣ်လိာ်သးဖဲဖဲအံၤ ယိၤန့ၣ် sign ဝဲဒၣ်တၢ်သ့ၣ်တဖၣ်အံၤ အမ့ၢ်တ sign ဝဲဒၣ်ဘၣ်ဃးလၢ human right human right ဝဲလဲၣ် refugee right ဘၣ်ဆၣ်သနာ်က့န့ၣ် at least န့ၣ် အဝဲမၤထွဲဝဲဒၣ် ဘၣ်ဃးလၢ human right declaration နီၤ ဘၣ်ဃးဝဲဒၣ်လၢ ပှၤလၢဟဲစံၣ်ဝဲဒၣ်တၢ်ဒုးတၢ်ယၤ ဒီးထံရူၢ်ကီၢ်သဲးတၢ်အိၣ်သးစ့ၢ်ကီး ဘၣ်ကွၢ်ထွဲဘၣ်ကဟုကယာ်သ့ၣ်တဖၣ်အဃိန့ၣ်ဒီး အဝဲသ့ၣ်န့ၣ် တကၠိၢ်တလီၢ်လၢအ constitution ပာ်လီၤဃာ်ဝဲဒၣ်လၢကဘၣ်မၤထွဲဝဲဒၣ် ခီဖျိသးလၢအၢၣ်လီၤတၢ် sign ဃာ်ဝဲဒၣ်မံၤလၢ UN လံန့ၣ် ကဘၣ်မၤထွဲဝဲဒၣ်န့ၣ်လီၤ. အတမၤဘၣ်တသ့ဘၣ် အတမၤဘၣ်တသ့ဘၣ်လၢ UN န့ၣ် ကွၢ်ခီၣ်ခါစ့ၢ်ကီးန့ၣ်လီၤ. အဝဲအံၤတခါလၢပတဲဘၣ်လိာ်သးနီၤ တၢ်လီၤဆီအိၣ်ဝဲဒၣ်ဒ်လဲၣ်ဒီး အဒ်သိးဒ် အတဒ်သိးကိးထံၣ်စ့ၢ်ကီးဘၣ်ဒီးလီၤဆီလိာ်သးဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤတခါလၢသမူသကိးသ့ၣ်နီၤ ပှၤကလုာ်သ့ၣ် ခီလီၤတဲာ်ဝဲလၢဒဲကဝီၤပူၤ အဝဲဒၣ်သုကစၢ်က့ၤဆိကမိၣ်ပဲာ်ထံနီၤဖးက့ၤအီၤ မ့ၢ်ယကလဲၤဧါ ယကက့ၤဧါ ယကအိၣ်ဧါနီၤ နမ့ၢ်လဲၤဒၣ်ကယဲၢ်ဒၣ် နမ့ၢ်အဲၣ်ဒိးလဲၤနာ်က့န့ၣ် တလိၣ်ဘၣ်သူၣ်အုးသးအုးဘၣ်နီၤ တၢ်ခွဲးတၢ်ယာ်ကဟဲဒၣ်ဝဲလီၤ. ခီဖျိနကစံးဆၢတၢ်သံကွၢ်တဖျၢၣ် အိၣ်လၢပှၤကညီန့ၣ် အ confuse က့ၤနီၤ အဝဲကစံးဆၢဝဲဒၣ် တၢ်အံၤဘၣ်သးလဲၤက့ၤဒီး တကိးပှၤညီမ့ၢ်ဧါ မ့ၢ်ဘၣ်လဲၤဧါ ဒီးဘၣ်သးလဲၤတမုာ်က့ဘၣ်က့ၤတမုာ်ဧါ မိၣ်သးအိၣ်တ့ၢ်ဖဲလီၤ တၢ်မုာ်လၢယိၤကီၢ် ဒ်သိးယၤသ့ၣ်တၢ်မုာ်ဘၣ်အံၤလၢယိၤကီၢ်အံၤလီၤ မ့ၢ်ဘၣ်တဲန့ၣ်မ့ၢ်နီၤ တၢ်တသ့တဘၣ်ဘၣ်ဒီးဟဲ ခီဖျိသးလၢ family move နီၤ ယမ့ၢ်တဲ family အီၤဒီး တမ့ၢ် family ချၢက့ဘၣ် ခီဖျိသးလၢ တၢ်အိၣ်သးအဖီခိၣ်မ့ၢ်နီၤ နာ်က့ဒီး နဟဲလၢကီၢ်ချၢဒီးတၢ်ခွဲးတၢ်ယာ်ဒီးအဂ့ၤတခီနၢ်နၢ်လီၤနီၤ တၢ်အိၣ်သးဒုးလဲၤထိၣ်သတြီၤတၢ်ဖံးအီၣ်မၤအီၣ်လၢကီၢ်ကၠီၣ်တဲၣ်တသ့စ့ၢ်ကီးဘၣ် အဂ့ၤလီၤ တနီၤနီၤန့ၣ် ဟဲကီၢ်ချၢတမုာ်ဘၣ်ပှၢ်တဃဲးအဃိသတးဒီး က့ၤတက့ၤတဘူၣ်ဘၣ်န့ၣ် မ့ၢ်အိၣ်တီၢ်န့ၣ် နတၢ်ခွဲးတၢ်ယာ်အိၣ်လီၤ အဝဲတၢ်ကဃုကျဲဃုပူၤလၢအဝဲသ့ၣ်အဂီၢ်လီၤနီၤ ဘၣ်မနုၤအဃိလဲၣ် ကဘၣ်စးထီၣ်ဃုဝဲ မ့ၢ်တၢ်အိၣ်သးလၢဒဲကဝီၤဒ်သိးလၢညါဘၣ် အဃိသတးဒီး တၢ်ကက့ၤစးထီၣ်အိးထီၣ်ဝဲဒၣ်တၢ်ခွဲးတၢ်ယာ်လၢပှၤကလဲၤအဂီၢ် ပှၤကအိၣ်တီၢ်အဂီၢ် ဒီးပှၤကက့ၤအဂီၢ်စ့ၢ်ကီးန့ၣ် ကဟဲဒၣ်ဝဲလၢအကျိၤအကျဲန့ၣ်လီၤ. အဝဲလၢပတဲန့ၢ်လိာ်သး ပဟ့ၣ်ဂံၢ်ဘါလိာ်သးတစဲးတမှဲၤ သမူသကိးသ့ၣ်မ့ၢ်နီၤ အဲၣ်ဒိးဟ့ၣ်ဂံၢ်ဘါပှၤကလုာ်လၢတလိၣ်သးဆံးသးဟးဂီၤဘၣ်နီၤ သုကဃုထၢတၢခံသၢနာ်က့န့ၣ် လၢသုဂီၢ်န့ၣ် တၢ်ခွဲးတၢ်ယာ်တၢ်ဆိၣ်ဂ့ၤကဟဲဒၣ်ဝဲန့ၣ်လီၤ. တၢ်ဘျုးလီၤပှၤကိးဂၤလၢဒိကနၣ်ဝဲဒၣ် content ယ video တဘိန့ၣ်လီၤ.